ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ် တံၤသကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တဟါညါအံၤ, ယဟံးန့ၢ်ဝဲဒၣ်တၢ်ကစီၣ်လၢ Manager Online တခါ, အဝဲကွဲးလီၤဝဲဒၣ် တၢ်ကစီၣ်အခိၣ်တီလၢယိၤကျိာ်ကကအံၤ တဲဝဲဒၣ်လၢ โคมไฟยักษ์ตะส่องใต้ ตบเผาโรงแรมหรูริมทะเลสาบอินเลย์ วอดทั้งหลัง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်န့ၣ် လၢပှၤကညီကျိာ်တဲဝဲဒၣ်ကကအံၤ, မံၤပူၤလၢပှၤဒုးဝဲၢ်ဒီးပှၤပျၢ်ထီၣ်ဝဲဒၣ် လၢတၢ်ဖီခိၣ်တခါန့ၣ် ကိးဝဲဒၣ် ตะส่องใต้, အဝဲ ตะส่องใต้ န့ၣ် နီၢ်ကီၢ်အကဲဝဲဒၣ် ပှၤမၤမူးမၤပှဲၤတခါလၢပှၤပြၢလိာ်သးလၢတၢ်ပျၢ်ထီၣ်ဝဲဒၣ်မံၤပူၤတဲဝဲဒၣ်, မူးပှဲၤအမံၤပူၤတၢ်တဘျီန့ၣ် လဲၤလီၤတဲာ်ဘၣ်ဝဲဒၣ် resort အမံၤဟူတဖျၢၣ်လၢအိၣ်သူၣ်လီၤဝဲဒၣ်အသး ဖဲအံၤလ့ အထံနိၣ်ဖးဒိၣ်အကပၤ, တဲဝဲဒၣ်လၢ မ့ၣ်အူန့ၣ်အီၣ်ကွံာ်ဝဲဒၣ် တၢ်သူၣ်ထီၣ်သ့ၣ်တဖၣ်ခဲလၢာ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီ, အဝဲန့ၣ်ဒီးတၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤ 16, 11, 2024, မုၢ်ဃ့လီၤ 1 နၣ်ရံၣ် 31 ပနံးဖဲအပူၤကွံာ်အံၤန့ၣ်လီၤ. တၢ်ကစီၣ်န့ၣ်ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲမဟါတနံၤ တၢ်ခံးလီၤထီၣ်လံ ဖဲ 7 နၣ်ရံၣ် ဖဲ 15, 11, 2024 န့ၣ်ဒီး မ့ၣ်အူန့ၣ်အူအီၣ်ဝဲဒၣ် လီၢ်မံလၢအမံၤဒိၣ်တဖျၢၣ်အမံၤဝဲဒၣ်လၢ Inle Princess Resort, တဲဝဲဒၣ်လၢ resort တဖျၢၣ်အံၤန့ၣ် အိၣ်သူၣ်လီၤဝဲဒၣ်အသးလၢနိၣ်ဖးဒိၣ် အံၤလ့အကပၤ, မ့ၢ်ဝဲဒၣ်နိၣ်ဖးဒိၣ်လၢအမံၤဒိၣ် အဒိၣ်ကတၢၢ်လၢကီၢ်ပယီၤန့ၣ် ခံဖျၢၣ်တဖျၢၣ် ခံခါတခါန့ၣ်လီၤ. အိၣ်သူၣ်လီၤဝဲဒၣ်အသးလၢသဝီန့ၣ် ကိးဝဲဒၣ် မးကၠံစ့ၣ် လၢဝ့ၢ်န့ၣ် နီၣ်ဟွဲၣ် ယီၤဟွဲၣ်မံသးစူၤ လၢ တီၤကၠံအတၢ်ပၢ လၢ ယိၤဒိၣ်အကီၢ်တကပၤန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကအံၤ တဲဝဲဒၣ် Inle Princess Resort အံၤန့ၣ် မ့ၢ်ဝဲဒၣ် resort တခါ လၢဃံလၤဒိၣ်မး ယိၤတဲဝဲဒၣ်လၢ ရူး တၢ်လၢ ရူး န့ၣ်ဒီးအခီပညီ မ့မ့ၢ်လၢဆၣ်န့ၣ် ကဘၣ်မ့ၢ်လၢယဲၢ်ဖျၢၣ်လီၤ. ဆၣ် five အဝဲ ห้าดาว လီၤ. အခီပညီပတီၢ်ထီ, ဒီးတဲဝဲဒၣ်တၢ်သူၣ်ထီၣ်သ့ၣ်တဖၣ်န့ၣ်ဒီး ဘၣ်တၢ်သူၣ်ထီၣ်ဝဲဒၣ်လၢသ့ၣ်ပဟံၣ်ခဲလၢာ်ခဲဆ့ကိးဖျၢၣ်ဒဲးတဲဝဲဒၣ်, ဒီးဘၣ်တၢ်သူၣ်ထီၣ်ဝဲဒၣ်လၢအဝဲ တဲဝဲဒၣ် สร้างขึ้นในยุครัฐบาลพรรค NLD ของนางองซานซูจี တဲဝဲဒၣ်လၢဘၣ်တၢ်သူၣ်ထီၣ်ဝဲဒၣ်ဖဲ ဒီးစူကၠံ အဝဲဒၣ်ကရၢကရိထီၣ်ဝဲဒၣ် NLD party အဆၢကတီၢ်ခါန့ၣ်လီၤ. တဲဝဲဒၣ်လီၢ်မံဖဲန့ၣ်န့ၣ်ဒီး ဖဲ resort တဖျၢၣ်န့ၣ်အပူၤန့ၣ် တၢ်ကစီၣ်တဲဝဲဒၣ်လၢ ဘၣ်တၢ်တူၢ်လိာ်ဝဲဒၣ် ပှၤလဲၤဟးလိာ်ကွဲဖိ ပှၤ tourist သ့ၣ်တဖၣ်န့ၣ် လၢအပတီၢ်ထီလီၤ. High end အပတီၢ်လၢ high end လဲၤလဲၤလီၤ တဲဝဲ, ပှၤလၢအဲၣ်ဒိးဟဲကွၢ်ဒီး နိၣ်ဖးဒိၣ်အံၤလ့အတၢ်ဃံတၢ်လၤသ့ၣ်တဖၣ် လီၤလီၤဆီဆီလီၤ တဲဝဲဒၣ်. ခီပညီတူၢ်လိာ်ဝဲဒၣ်ပှၤလၢအကျိၣ်အိၣ်စ့အိၣ် ပှၤလၢအမံၤဒိၣ်သၣ်သွါသ့ၣ်တဖၣ် လီၤလီၤဆီဆီန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါကကအံၤ တဲဝဲဒၣ်လၢမ့ၣ်အူအူအီၣ်တဘျီညါအံၤန့ၣ်ဒီး ကဲထီၣ်ဝဲဒၣ်အသးလၢပှၤပြၢဝဲဒၣ် တၢ်ပျၢ်ထီၣ်မံၤပူၤ ကိးဝဲဒၣ်အမံၤလၢ တစီၣ်တၢ် လၢတနံၣ်ဘၣ်တနံၣ်န့ၣ် ဘၣ်တၢ်ပြၢဝဲဒၣ် ပှၤတ့ထီၣ်ဝဲဒၣ်မံၤပူၤဖးဒိၣ်ဖးထီသ့ၣ်တဖၣ်န့ၣ် ဒွဲၣ်ထီၣ်ဒီးပျၢ်ထီၣ်ဝဲဒၣ်န့ၣ် တၢ်ကစီၣ်တဲဝဲဒၣ် မံၤပူၤသ့ၣ်တဖၣ်န့ၣ်ဒီးဒိၣ်အဃိန့ၣ် အဝဲ လဲၤတၢ်န့ၢ်ယံၤ, လဲၤတၢ်န့ၢ်ယံၤ ဝံၤဘျီန့ၣ် တၢ်ကစီၣ်တဲဝဲဒၣ်လၢ ပှၤပြၢဝဲဒၣ်အဆၢကတီၢ်ခါန့ၣ်ဒီး လၢတၢ်လီၢ်အဂၤ မံၤပူၤန့ၣ်ဟဲလီၤတဲာ်ဝဲဒၣ်တီတီဝဲဒၣ်ဖဲ resort တခါအံၤအခၢၣ်သးန့ၣ် အခီပညီ resort အဝဲဒၣ် Inle Princess Resort တခါအံၤန့ၣ် တၢ်သူၣ်ထီၣ်န့ၣ် ဒီဒူၣ် လၢအကိာ်ပူၤန့ၣ် area ဖဲန့ၣ်န့ၣ် ဒီဒူၣ်ညါလီၤဂာ်ဘၣ်ယၤ တၢ်သူၣ်ထီၣ်န့ၣ် အိၣ်ဝဲဒၣ်ခဲလၢာ် 45 ဖျၢၣ်ညါ လီၤတဲာ်ဝဲဒၣ်ဖဲတၢ်ခၢၣ်သးန့ၣ် ဒၣ်တၢ်သူၣ်ထီၣ်တဖျၢၣ်တဖျၢၣ်ဒၣ်တမ့ၢ်လၢအအိၣ် ကၠီၤကၠိလိာ်သးယံာ်ယံာ်ဘၣ်, ဘူးဘူးလိာ်သး ဘုၣ်တၢ်ဘုၣ်တၢ်ဘုၣ်တၢ် တဘုၣ်တၢ်ဒိၣ်တလၢဘၣ် ဘၣ်ဆၣ်နာ်က့ဒီး ဘူးလိာ်သးမး အဃိသတးန့ၣ် တဲဝဲဒၣ် ခီဖျိလၢလီၤတဲာ်ဝဲဒၣ်လၢတၢ်ခၢၣ်သးန့ၣ်ဒီး ဘၣ်ဝဲဒၣ်တၢ်သူၣ်ထီၣ်လၢဘၣ်တၢ်တ့ဃာ်ဝဲဒၣ်လၢသ့ၣ်ပဟံၣ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ်, ဒီးဆၢကတီၢ်ခဲခါအံၤန့ၣ် တၢ်ကစီၣ်တဲဝဲဒၣ်လၢတၢ်လီၢ်ဖဲန့ၣ်န့ၣ် ဘၣ်လၢတၢ်ယီၤဃ့ထီအဆၢကတီၢ်ခါ ယိၤကိးဝဲဒၣ်လၢ နၢ်လဲၣ် တၢ်ဂၢၢ်ခါ တၢ်စူၤဒီးတၢ်ဂၢၢ် ဆဲးဆၢအဃိသတးဒီးန့ၣ်ဒုးမ့ၢ်လီၤ တၢ်ယီၤဃ့ထးလီၤ. ခီဖျိလၢတၢ်ယီၤဃ့ထးအဃိသတးဒီးဒ်ဒီး တဲဝဲဒၣ် မံပူသ့ၣ်တဖၣ်န့ၣ်ဒီး လီၤတဲာ်ဝဲဒၣ် အမ့ၣ်အူတပံၤဒံး, မ့ၣ်အူကဲၤဒံးဒၣ်တၢ်ဖဲခံပူၤလီၤ. အဃိန့ၣ် နတလိၣ်တဲလၢဝဲသ့ဧါ တဲဝဲဒၣ်. မ့ၣ်အူန့ၣ်ဒီး ကဲၤထီၣ်မးလၢအဆိလၢအချ့န့ၣ် ဖျဲၣ်ဖျဲၣ်ချ့တဒံးကလး ပှၤလၢအမၤတၢ်လၢ hotel ပူၤဒုး ကအိၣ်တဘျုးဆံညါ ယဆိကမိၣ်သး, ဂုာ်ကျဲးစၢးလၢကမၤပံာ်မ့ၣ်အူသ့ၣ်တဖၣ် ကစီဒီ တဲဝဲဒၣ်. ဘၣ်ဆၣ်သနာ်က့ဒီးန့ၣ် မၤပံာ်ဝဲဒၣ်တန့ၢ်ဘၣ်. ဝံၤဘျီန့ၣ်ဒီး တဲဝဲဒၣ်မ့ၣ်အူန့ၣ် အီၣ်ကွံာ်မး Inle Princess Resort တဖျၢၣ်အံၤန့ၣ် အတၢ်သူၣ်ထီၣ်ခဲလၢာ်ခဲဆ့န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်ကကန့ၣ် အလုၢ်အပှ့ၤန့ၣ်ဒုး ယကနၣ်တဘူၣ်လၢၤဘၣ် ယဆိကမိၣ်. ဝံၤဘျီန့ၣ်ဒီး ဘၣ်ဃးဒီးတၢ်ဂ့ၢ်တခါအံၤ လၢယိၤဒိၣ်အတၢ်ကစီၣ်သန့တခါ ကိးဝဲဒၣ်မံၤလၢ Thai TV Online အဝဲပာ်ဖျါထီၣ်စ့ၢ်ကီးဝဲဒၣ်တၢ်ဂ့ၢ်တၢ်ကျိၤတခါအံၤ တဲဝဲဒၣ် ပှၤလၢအမၤပံာ်မ့ၣ်အူသ့ၣ်တဖၣ်န့ၣ်ဒီး အိၣ်ဝဲဒၣ်တၢ်လီၢ်လၢ เมืองยองห้วย ကဲဝဲဒၣ်လၢယိၤဒိၣ်အကီၢ်ဒီး တၢ်ကတိၤန့ၣ်ဒုး လီၤဂာ်ဒ်သိးဒီးယိၤ ဒီဒူၣ်ညါ เมืองยองห้วย ပှၤမၤသံမ့ၣ်အူ ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ပာ်ဖျါထီၣ်တဲဝဲဒၣ်လၢ ပှၤ phone call ပှၤဃ့ဝဲဒၣ်တၢ်မၤစၢၤလၢပကဘၣ်လဲၤမၤပံာ်မ့ၣ်အူ, ပှၤကိးပှၤ phone န့ၣ် ဖဲဟါလီၤခီ 7 နၣ်ရံၣ် ဖဲန့ၣ်န့ၣ် တဲဝဲဒၣ် ပဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး ပနီၣ်ထီၣ်ဝဲဒၣ်ကါမၤပံာ်ထံ မၤပံာ်မ့ၣ်အူန့ၣ် ခံခိၣ်တဲဝဲ ပပီၢ်လိာ်သးခံ ပကရီလဲၤဝဲဒၣ်ဆူ Inle Princess Resort အတၢ်သူၣ်ထီၣ်အလီၢ်အံၤန့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ဖဲပလဲၤခါန့ၣ် ပှၤတဂၤဧၢ မ့ၣ်အူအီၣ်ဂီၢ်မုၢ်ဂီၢ်ပၤလံ, အူအီၣ်ချ့မး ဒီးတၢ်သ့ၣ်ပဟံၣ်ဒုးလိၣ်တဲဝဲလဲၣ် တိၢ်လိာ်သးတမ့ၣ်အူဒုး အဃိသတးန့ၣ် တဲဝဲဒၣ်လၢပဘၣ်သူဝဲဒၣ်တၢ်ဆၢကတီၢ် လၢပကဘၣ်မၤပံာ်မ့ၣ်အူန့ၣ် တၢ်လီၢ်ဒီးလဲၢ်က့ၤ အဃိန့ၣ် တဲဝဲဒၣ်ပတၢ်န့ၣ်ဝံၤန့ၢ်ပှၤလၢမုၢ်နၤခီအနၣ်ရံၣ် 15 ပနံးညါ, အဝဲန့ၣ်ပှၤလၢအမၤပံာ်မ့ၣ်အူသ့ၣ်တဖၣ်ပာ်ဖျါထီၣ်ဝဲဒၣ်ကကန့ၣ်, အဃိသတးန့ၣ်ဒီး တဲဝဲဒၣ် မ့ၣ်အူဒုးပမၤပံာ်လၢာ်ဒုး လၢာ်ကစီဒီ ဘၣ်ဆၣ်သနာ်က့ဒီး hotel တၢ်သူၣ်ထီၣ်လၢတၢ်ကိးပူၤ ဝံသးစူၤ resort တၢ်သူၣ်ထီၣ်လၢတၢ်ကိးပူၤသ့ၣ်တဖၣ်န့ၣ် ဟးဂူာ်ဟးဂီၤကွံာ်ဝဲဒၣ်ခဲလၢာ်စ့ၢ်ကီးန့ၣ်လီၤ. ယိၤတၢ်ကတိၤကွဲးဝဲဒၣ် สภาพของรีสอร์ทได้รับความเสียหายไปหมดแล้ว เรือนพักทุกหลังถูกไฟไหม้จนราบเป็นหน้ากลอง တဲဝဲဒၣ်လီၤမံၤကိးဖျၢၣ်ဒဲး ဒ်သိးယဟးဃုကွၢ်လၢ အဂ့ၢ်အကျိၤန့ၣ် 45 ဖျၢၣ် တၢ်သူၣ်ထီၣ်လၢပှၤငါဃာ်ဝဲဒၣ်တဖျၢၣ်တဖျၢၣ်တဖျၢၣ်လၢသူၣ်လီၤ 45 ဖျၢၣ်န့ၣ် အူအီၣ်ကွံာ်ကျးတ့ၢ်ကလး တဲဝဲဒၣ် တဖျၢၣ်ဘၣ်တဖျၢၣ်ဘၣ်တၢ်သူၣ်ဝဲဒၣ်လၢသ့ၣ်ပဟံၣ် တၢ်ဝဲန့ၣ်မၤတၢ်ဒ်သိးလၢသဝီတဖျၢၣ် မူးမူးနီၢ်နီၢ်လီၤ အူအီၣ်ကွံာ်ခဲလၢာ်ခဲဆ့န့ၣ်လီၤ တဲဝဲ. အဃိသတးဒီးဘၣ်ဃးဒီးတၢ်ဂ့ၢ်တခါအံၤန့ၣ်ဒီး တၢ်ကစီၣ်တဲဝဲဒၣ်လၢ အဝဲဒၣ်အလုၢ်အပှ့ၤ လၢ တၢ်အူအီၣ်တဘျီညါအံၤဒုးမ့ၢ်အလုၢ်အပှ့ၤဆံးအါလဲၣ် ဒုးတၢ်တယာ်ဝဲဒၣ်တဘၣ်ဒံးဘၣ်. ဝံၤဘျီန့ၣ်ဒီး မ့ၣ်အူအီၣ်တဘျီညါအံၤ မ့ၢ်ပှၤသံအိၣ်ဧါ, မ့ၢ်ပှၤဘၣ်ဒိဘၣ်ထံးအိၣ်ဧါ, တဘၣ်တၢ်သ့ၣ်ညါလီၤတံၢ်လီၤဆဲးဝဲဒၣ်ဒံးစ့ၢ်ကီးဘၣ်န့ၣ်လီၤ. ဝံၤဘျီန့ၣ်ဒီး အဝဲဒၣ်လဲၤကဒီးဝဲဒၣ်တၢ်ကစီၣ်လၢတၢ်ကဲထီၣ်သးအဂ့ၢ်အကျိၤ တဲဝဲဒၣ်ဖဲအပူၤကွံာ်လါထီၣ် 11 သီန့ၣ် ပှၤပြၢဝဲဒၣ် တၢ်ပျၢ်ထီၣ်ဝဲဒၣ်မံၤပူၤဖးဒိၣ်ကိးဝဲဒၣ် တၢ်ပြၢအမူးတခါန့ၣ် ကိးဝဲဒၣ်တစီၣ်တဲၣ် ဘၣ်တၢ်မၤဝဲဒၣ်ကိးနံၣ်ဒဲးတဲဝဲ, ဘၣ်တၢ်မၤဝဲဒၣ်လၢဝ့ၢ်တီၤကၠံ, ဒီးတဲဝဲဒၣ် ပှၤပြၢဝဲဒၣ်တစီၣ်တဲၣ်တခါအံၤန့ၣ် ဘၣ်တၢ်မၤဝဲဒၣ်လၢအပူၤကွံာ် အနံၣ် 130 ညါလံ တဲဝဲ, စးထီၣ်ဝဲဒၣ်ဖဲလါ November 11 သီ, ကလဲၤဝံၤဝဲဒၣ်လၢ November 17 သီ, ခါခါအံၤကီးလၢယိၤကီၢ်န့ၣ်ဒီး 16 သီဒံးလီၤ. အခီပညီန့ၣ် လၢဂီၤတနံၤဒံး အဝဲမံၤပူၤတခါအံၤန့ၣ် ဘၣ်တၢ်ပြၢဝဲဒၣ် ဒီးတၢ်တနံၣ်ညါအံၤန့ၣ် ပှၤလဲၤပြၢဝဲဒၣ်မံၤပူၤန့ၣ် အိၣ်ဝဲဒၣ်အဖျၢၣ် 258 ဖျၢၣ်တဲဝဲဒၣ်, ကပျၢ်လီၤဝဲဒၣ်လၢမုၢ်နၤခီန့ၣ် အဖျၢၣ် 50, ပျၢ်လီၤဝဲဒၣ်လၢမုၢ်ဆါခီန့ၣ် 208 ဖျၢၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်လၢကွဲးဖျါဃာ်ဝဲဒၣ်ကကန့ၣ် ဝံၤဘျီန့ၣ်ဒီး အကတၢၢ်န့ၣ် တၢ်ကစီၣ်ကွဲးက့ၤဝဲ, တဲဝဲဒၣ်မံၤပူၤဘၣ်တဖျၢၣ်ဖျၢၣ်န့ၣ်ဒီး ခီဖျိလၢအမိၢ်ပှၢ်န့ၣ်ဒိၣ်မးပှၢ်သံကလးတဖျၢၣ်, အဃိန့ၣ် တဲဝဲဒၣ်ဘၣ်သူမ့ၣ်အူဖးဆါအါက့ၤလၢကကၠီၤထီၣ်ဝဲဒၣ်မံၤပူၤသ့ၣ်တဖၣ်န့ၣ် အဃိန့ၣ် တဲဝဲဒၣ်မံၤပူၤဒီးဒိၣ်ဒီးလွဲၤတၢ်ဒီးယံာ်က့ၤ, အဃိန့ၣ် တစီၣ်တဲၣ် အဝဲတၢ်ပြၢဒ်အံၤန့ၣ် မၤဝဲဒၣ်ကိးနံၣ်ဒဲးလီၤ. ဒီးတနံၣ်ဘၣ်တနံၣ်န့ၣ် တဲဝဲဒၣ်လၢ မ့ၣ်အူအီၣ်ပှၤဒီးမ့ၢ် ကိးနံၣ်ဒဲးဃၣ်ဃၣ်လီၤတဲဝဲ, အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ်တၢ်ကီတၢ်ခဲလၢအကဲထီၣ်ဝဲဒၣ်အသး, လၢလီၢ်ကဝီၤ လၢဘၣ်ဘျီဘျီန့ၣ် ဖးယံၤညါ လဲၤလီၤတဲာ်အူအီၣ်ပှၤဒၢးန့ၣ် ကဲထီၣ်အသးကကအံၤ ကိးနံၣ်ဒဲးဃၣ်ဃၣ်န့ၣ်လီၤ. တၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး ကဲထီၣ်က့ၤဝဲဒၣ်တၢ်သံကွၢ်ပှၤတဂၤဧၢ, တၢ်သူၣ်ထီၣ်လီၤဘီလီၤမုၢ်ကကအံၤညါ, သ့ၣ်ပဟံၣ်လဲၤလဲၤခဲလၢာ်န့ၣ် 45 ဖျၢၣ်, အလုၢ်အပှ့ၤန့ၣ်ဒုး နတလိၣ်တဲလၢၤဘၣ်, ယဆိကမိၣ်သးဘၣ်တဘၣ်လၢက့ယိၤန့ၣ် အကကွဲၢ်လၢအကယၤညါ ယဆိကမိၣ်, ယဆိကမိၣ်သးအိၣ်လီၤတံၢ်လီၤ. ဒီးဘၣ်မနုၤအဃိသတးလဲၣ် တမ့ၢ်ထဲလၢတၢ်သူၣ်ထီၣ်သ့ၣ်ပဟံၣ်ဃံလၤဘၣ် လၢအကိာ်ပူၤန့ၣ် အိၣ်ဒံးဒီးလီၢ်မံလီၢ်ဂဲၤ မနုၤမတၤဒံးနီၤ တၢ်လၢအိၣ်ဒီးအလုၢ်အပှ့ၤခဲလၢာ်ခဲဆ့န့ၣ် ယဆိကမိၣ်သးကကွဲၢ်လၢအကယၤဒုးကဘၣ်အိၣ်ဒၣ်ဃီ, ပှၤကဲ hotel ပှၤကဲ resort ကစၢ်န့ၣ်ဒုးပှၤ ယဆိကမိၣ်သးအသးကဘၣ်ဒိသးကဘၣ်ဖှီၣ်ဆံးဒိၣ်လဲၣ်ဒုးတဲက့ၤလၢအဂ့ၢ်ကျိၤတသ့လၢၤဘၣ်. မ့ၢ်နမုၢ်လၢ်လၢနမ့ၢ် online အဝဲ ပဒိၣ်ကဟဲသူၣ်ထီၣ်စၢၤက့ၤနၤဒုး ယဆိကမိၣ်သးတညီဘၣ်, ပှၤဖးဝဲန့ၣ် အဝါတနၢ်ဒိၣ်ဘၣ်လၢတၢ်မၤဂ့ၤကကအံၤန့ၣ်, မ့မ့ၢ်အဝါတနၢ် မ့ၢ်နတဲအီၤလၢ PDF အိၣ်ဖဲန့ၣ် လဲၤခးလီၤထံၣ်ဒုး အဝဲန့ၣ်ဖျဲၣ်မး, ဖျဲၣ်မး, မ့မ့ၢ်လၢနတဲမၤစၢၤတၢ်ကအံၤ ယဆိကမိၣ်သးလၢတမ့ၢ်လၢကမၤစၢၤဝဲဒၣ်ဘၣ်ယဲ အဃိသတးဒီးန့ၣ် အနီၢ်ကီၢ်န့ၣ် ကဲထီၣ်က့ၤဝဲဒၣ်တၢ်မၤလိတခါစ့ၢ်ကီး တမ့ၢ်ထဲလၢကီၢ်ပယီၤပူၤဒ်အံၤဘၣ်, လၢယိၤကီၢ်သနာ်က့ ပနၢ်ဟူဘၣ်တၢ်ကစီၣ်စ့ၢ်ကီး, လီၤတဲာ်လၢပှၤဒၢးခိၣ်အူအီၣ်ပှၤဒၢးမ့ၢ်က့ၤလီၤ လၢယိၤကီၢ်တကပၤနာ်က့, အဃိသတးဒီးန့ၣ် ယဆိကမိၣ်သးတၢ်လုၢ်တၢ်လၢ်ဒ်အံၤ ပှၤမ့ၢ်သ့မၤလီၤစှၤ မ့ၢ်သ့ဘၣ်မၤလီၤစှၤဝဲဒၣ်ဃီ, မၤအီၤဖျၢၣ်မ့ၢ်ဆံးကဲးဖိ, ဆံးဆံးကိာ်ဖိန့ၣ်ဒီး မၤအီၤ အမ့ၢ်ကဆၣ်မ့ၢ်စှၤကဲး ခီပညီထီၣ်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 ဒီး တဲာ်တီၤဒီးလီၤပံၤဒီးလီၤတဲာ်ကွံာ်ဒၣ်ဝဲကကန့ၣ်ဒီး ကကိညါမး, မၤဖးဒိၣ်ဖးထီယါဒၣ် မ့ၢ်ကဆၣ်ဒီး စူးလီၤသ့ၣ်မုၣ်အစူးလီၤဝါကုၢ်အစူးလီၤသိအစူးလီၤမတၤဒုးလဲၤကဲထီၣ်ဝဲဒၣ်ထံၣ်န့ၣ် လိလိကဲၤကလၢာ်ဒီး လွဲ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  ကလံၤပဲဝ့ၢ်ပဲဝီၤမ့ၢ်လီၤတဲာ်ဘၣ်ဖုး ပှၤဒၢးခိၣ်တၢ်ကဲထီၣ်ဝဲသး ကကအံၤန့ၣ် တၢ်ဟးဂီၤဂီၤသ့ၣ်ဘၣ်ကပိာ်ထွဲထီၣ်ခံ ဒီဒူၣ်ဒီထၢလီၤ. အဃိသတးဒီးန့ၣ် အတၢ်န့ၣ် အဖျၢၣ် 200 ဘျဲၣ်န့ၣ် ထဲတၢ်ကစီၣ်ဟးထီၣ်န့ၣ် တၢ်လီၢ်တတီၤဒံးလီၤ. လဲၤဘၣ်ဝဲဒၣ်လၢထံးတၢ်တတီၤဘျီဒီးတၢ်ဝံၤဝဲဖဲန့ၣ်န့ၣ် မ့မ့ၢ်လၢကၠီၤသူကၠီၤဝါဒီး ပကတဲတမျိုး အအံၤခါဒီး ဘၣ်ဝဲဒၣ် တၢ်သူၣ်ထီၣ်တခါလၢအိၣ်ဒီးအလုၢ်အပှ့ၤ အပှ့ၤအကလံၤ လၢအအါအါဂီၢ်ဂီၢ်လီၤ. အဃိန့ၣ် တၢ်ကဲထီၣ်သးကကအံၤဘျီ မတၤတဂၤလီၤကဟံးက့ၤမူဒါ တစီၤတဲ အပှၤဘၣ်မူဘၣ်ဒါ လၢအမၤမူမၤပှဲၤတခါအံၤကဟံးမူဒါ ပှၤတဟံးမူဒါတန့ၢ်ဘၣ်ယီၤအံၤ ဆိကမိၣ်သး အလုၢ်အပှ့ၤတမီၣ်န့ၢ်ညါန့ၣ် အဃိသတးဒီးန့ၣ်ဒီး ဒ်သိးဒီးသုတကဲထီၣ် ပှၤဂုၤပှၤဂၤ အတၢ်ဟးဂူာ်ဟးဂီၤဒ်အံၤလၢၤတဂ့ၤန့ၣ် ယဆိကမိၣ်သးလၢမ့ၢ်သ့န့ၣ်ဒီး မၤလီၤဆံးကီးတစဲးဖိ, မ့တမ့ၢ်ဘၣ်ဃီန့ၣ်ဒီး မၤလၢၤတဂ့ၤန့ၣ် ယဆိကမိၣ်သးမ့ၢ်တၢ်လၢအဂ့ၤကတၢၢ်လီၤ တၢ်တခါအံၤနီၤ. အဝဲန့ၣ်ဒီး မ့ၢ်တဲထီတထီလီၤ. အဝဲအံၤမ့ၢ်ဝဲဒၣ် Inle Princess အဝဲ resort မ့ၣ်အူအီၣ်ကွံာ်ဝဲဒၣ်အကစီၣ်န့ၣ်လီၤ. ပာ်ဖျါဒုးသ့ၣ်ညါတ့ၢ်သကိးထဲအံၤလီၤ. တၢ်ဘျုး.